ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢဟီၣ်ခိၣ်ချၢလၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလီၤတၢ်လၢပှၤကလုာ်အဂီၢ် တီတီလိၤလိၤသ့ၣ်တဖၣ်ခဲလၢာ်, ယွၤအတၢ်ဆိၣ်ဂ့ၤအါကလီၤဘၣ်လၢပဝဲဒၣ်ကညီဖိ လၢအဲၣ်တၢ်မ့ၢ်တၢ်တီဒီးသူၣ်ကဆှီသးကဆှီဒီးပာ်ဒိၣ်ထူပာ်ဒိၣ်ယွၤသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် တၢ်ကစီၣ်လၢ ယဘၣ်ဘျီဘၣ်ရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ထံဖိကီၢ်ဖိ ကီၢ်ပူၤကီၢ်ချၢန့ၣ်မ့ၢ်ဒ်အံၤလီၤ. ခဲခဲအံၤန့ၣ် တၢ်ကစီၣ်ကိၢ်ကိၢ်လၢၤလၢၤဂ့ၤဂီၢ်အူတၢ်ကစီၣ်ပစံးသ့န့ၣ်လီၤ. တချုးလၢယလဲၤလၢတၢ်ကစီၣ်ဒံးဘၣ်န့ၣ် ယသးအိၣ်တဲဆိတစဲးဖိဒ်အံၤ, ပပှၤကလုာ်ပပှၤကညီဖိ တကလုာ်အံၤန့ၣ် လီၤဆီဆီဒၣ်တၢ်ပှၤဖီၣ်တၢ်စုကဝဲၤသ့ၣ်တဖၣ် ခီဖျိလၢပဒုၣ်ပဒါ ထီခုၣ်ထီကဘၣ်ဒီး မုၢ်ကျိၤဝဲၤကွာ်ဒီးကျိၣ်ဖိစ့ဖိ ပဒုၣ်ပဒါထီၣ်ဒီးခိၣ်ဖးလၢ်ဆိ, ပဒုၣ်ပဒါဖိသူဒီးအမဲာ်လၢတၢ်အကပၤကပၤ, လၢတၢ်န့ၣ်အဃိဒီး အဝဲသ့ၣ်ကွၢ်နီၣ်လီၤက့ၤသးတဘၣ်ဘၣ်. ကညီဖိကဒဲကဒဲနာ်က့န့ၣ် ဒုးလီၤယၤလီၤက့ၤသး, ပကျဲးစၢးတဲတၢ်ဃူတၢ်ဖိးအဂ့ၢ်မးတကတၢၢ်ဒံးဘၣ်ဒီး တၢ်အ့ၣ်လိာ်ဝါလိာ်တၢ်ဒုးတၢ်ယၤစးထီၣ်ကဒါကဒီးလံ. တၢ်ကစီၣ်လၢယကဘၣ်တဲဒုးနၢ်ဟူ ဒုးသ့ၣ်ညါဘၣ်ဝဲဒၣ်ကမျၢၢ်ထံဖိကီၢ်ဖိခီန့ၣ်မ့ၢ်ဝဲဒၣ်ဒ်အံၤ, ခဲခဲအံၤန့ၣ် ဖဲဒၣ် 2 လါဘဲ 14 သီ 8 နၣ်ရံၣ် 15 မံးနံး ဆၢကတီၢ်ခဲခဲအံၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢ သုးရ့ၣ် 10 ဒီး ဆၣ်ကဆီသုးတြိၤ အသုးဒ့ယဲၢ် သုးခိၣ်ဖိအဲၣ်အသုးဒ့ တၢ်ဒုးကဲထီၣ်လၢပှၤခံဒူၣ်အံၤအဘၢၣ်စၢၤ, ဒီးတၢ်ဂ့ၢ်တၢ်ကျိၤကဲထီၣ်ခီန့ၣ်မ့ၢ်ဒ်အံၤ, သုးရ့ၣ် 10 လဲၤထီၣ်ခး ကီၢ်သူလ့ၤသုးမုၢ်ဒိၣ် လၢသုးဒ့ယဲၢ် တဲဝဲဒၣ် ယဒိးန့ၢ်ဘၣ်တၢ်ကစီၣ်ဒ်န့ၣ်, ပှၤလၢဆှၢန့ၢ်ယၤတၢ်ကစီၣ်ခီန့ၣ် မ့ၢ်ဝဲဒၣ် တနီသရံၣ်ကီၢ်ခီ ဆၣ်ကဆီသုးတြိၤ သုးဒ့ဃိး အသုးဒ့ခိၣ် သုးခိၣ်ဆၣ်ကညီ အနီၢ်ကစၢ်ဒၣ်ဝဲဆှၢန့ၢ်ယၤတၢ်ကလုၢ်, ဒီးယပာ်ဖျါဒီးတၢ်ကစီၣ်အံၤမ့ၢ်ဝံၤဒီး ယရၤလီၤတၢ်ကစီၣ်အံၤမ့ၢ်ဝံၤန့ၣ် ယကပာ်လီၤဃုာ်စ့ၢ်ကီးဒီး သုးခိၣ်ဆၣ်ကညီဒၣ်ဝဲအနီၢ်ကစၢ်အကလုၢ်ဒၣ်ဝဲစ့ၢ်ကီးန့ၣ်လီၤ. ဒီးခးဝဲဖဲသ့ၣ်စဲးဖိန့ၣ် တဲဝဲဒၣ် သုးရ့ၣ် 10 အပှၤန့ၣ် လဲၤထီၣ်ခးဝဲဒၣ်ကီၢ်သူလ့ၤသုးမုၢ်ဒိၣ် လၢသုးဒ့ယဲၢ်, သုးဒ့ယဲၢ်န့ၣ် ဘၣ်တၢ်တီခိၣ်ရိၣ်မဲလၢ သုးခိၣ်ဖိအဲၣ်အသုးဒ့ လၢအမ့ၢ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်န့ၣ်လီၤ. ခးဝဲဖဲသ့ၣ်စဲးဖိန့ၣ် တဲဝဲဒၣ် ဒီးအဝဲသ့ၣ်အခိၣ်အနၢ် နဲၣ်လီၤဝဲဒၣ်လၢကယဲၢ်ဟဲန့ၣ် ဘၣ်ခးခဲလၢာ်လီၤ, ဘၣ်ယၤခဲလၢာ်လီၤ. အခီပညီန့ၣ် သုးရ့ၣ် 10 အသုးရ့ၣ်ခိၣ် လၢအမ့ၢ်ဝဲဒၣ်သုးခိၣ်ဖိလ့န့ၣ် နဲၣ်လီၤဝဲဒၣ်လၢကယဲၢ်မ့ၢ်သုထံၣ် ဒီးကယဲၢ်မ့ၢ်အဟဲန့ၣ် ခးယၤကီခဲလၢာ် တၢ်ကလုၢ်န့ၣ်လၢအဝဲအသုးရ့ၣ် သုးရ့ၣ် 10 အသုးရ့ၣ်ခိၣ်အိၣ် ဒီးတဲကဒီးဝဲဒ်အံၤ, တၢ်ကဲထီၣ်သးဝဲအံၤန့ၣ် တဲဝဲဒၣ် သုးခိၣ်ဖိလ့ နဲၣ်လီၤအပှၤလၢ ကဘၣ်လဲၤထီၣ်ဟံးက့ၤ တၢ်လီၢ်လၢအမိၢ်ခံကီၢ်ဆၢတကပၤ အပှၤလဲၤဒီးတၢ်ဒုးကဲထီၣ်န့ၣ်လီၤ. အခီပညီန့ၣ် သုးခိၣ်ဖိလ့နဲၣ်လီၤဝဲဒၣ်လၢ ကဘၣ်လဲၤထီၣ်ဟံးက့ၤဝဲဒၣ် တၢ်လီၢ်လၢအမိၢ်ခံကီၢ်ဆၢတကပၤ ခီဖျိလၢအပှၤလဲၤဒီး သုးရ့ၣ် 10 အပှၤလဲၤဒီး သုးခိၣ်ဖိလ့အပှၤလဲၤဒီး တၢ်ဒုးကဲထီၣ်ဝဲဒၣ်န့ၣ်လီၤ. အဝဲသ့ၣ်ပာ်ပနီၣ်ဝဲဒၣ်လၢ KTLA န့ၣ် မ့ၢ်အဒုၣ်အဒါန့ၣ်လီၤ. အခီပညီန့ၣ် ပာ်ပနီၣ်ဝဲဒၣ်လၢကီၢ်သူလ့ၤသုးမုၢ်ဒိၣ်န့ၣ် ပှၤကညီနာ်က့န့ၣ် ပာ်ပနီၣ်ဝဲလၢမ့ၢ်အဒုၣ်အဒါန့ၣ်လီၤ. ကွဲးတဲကဒီးဝဲဒၣ်ဒ်အံၤ, တၢ်လၢပကဘၣ်, အဝဲန့ၣ်သုးခိၣ်ဆၣ်ကညီအနီၢ်ကစၢ်ဒၣ်ဝဲတဲဝဲ, တၢ်လၢပကဂုာ်ကျဲးစၢးဃ့ၢ်လီၤအီၤလၢတၢ်အဲၣ်တၢ်ကွံန့ၣ် အဝဲသ့ၣ်ဃ့ၢ်လီၤဝဲလၢတၢ်စုဆူၣ်ခီၣ်တကးအဃိဒီး ပဝဲဒၣ်စ့ၢ်ကီးန့ၣ် ပကဘၣ်ဃ့ၢ်လီၤအီၤလၢတၢ်စုဆူၣ်ခီၣ်တကးစ့ၢ်ကီးန့ၣ်လီၤ. တဲဝဲဒ်န့ၣ်, လၢတၢ်န့ၣ်အဃိဒီး ယတဲဒၣ်ဝဲမ့ၢ်ဝံၤန့ၣ် ယကပာ်လီၤဃုာ်စ့ၢ်ကီးဒီး သုးခိၣ်ဆၣ်ကညီ တနီသရံၣ်ကီၢ်ခီ ဆၣ်ကဆီသုးတြိၤ သုးဒ့ဃိးအသုးဒ့ခိၣ် သုးခိၣ်ဆၣ်ကညီအကလုၢ်ဒၣ်ဝဲစ့ၢ်ကီးန့ၣ်လီၤ. လၢခံယွၤကဆိၣ်ဂ့ၤက့ၤ ပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကွဲးလၢန့ၣ်တကပၤဒီး သုးရ့ၣ် 15 ပှၤဒီး မ့ၢ်ဒၣ်ပပှၤကလုာ်ပှၤကညီ, နာ်က့ဒုး မၤသကိးဒီးဒုၣ်ဒါ ပသ့ၣ်ညါတီတီလိၤလိၤ ပသ့ၣ်ညါလိၤလိၤ မၤသကိးဒီးဒုၣ်ဒါ, အဝဲသ့ၣ်အခိၣ်အနၢ်န့ၣ်မ့ၢ်ပှၤလၢ တဒုးတၢ်ယၤတၢ်လၢၤဘၣ်, မၤအီၤမုၢ်ကျိၤဝဲၤကွာ်, ပမ့ၢ်ကွၢ်ကဒါက့ၤဒီးလၢ ပသုးခိၣ်အဲၣ်ခွံ တနီသရံၣ်ကီၢ်ခီဆၣ်ကဆီသုးတြိၤတကပၤဒီး မ့ၢ်ပှၤလၢဂဲၤဆၢထၢၣ်လၢပှၤကလုာ်အဂီၢ်လၢတၢ်ကမၤန့ၢ်က့ၤ တၢ်ကဒုးန့ၢ်န့ၢ်က့ၤကညီအကီၢ်, တၢ်ကဒီသဒၢက့ၤဝဲဒၣ်ဟီၣ်ကဝီၤ, တၢ်ကဒီသဒၢက့ၤဝဲဒၣ်ထံဖိကီၢ်ဖိဒီးကမျၢၢ်, ဂုာ်ကျဲးစၢးဝဲလၢတၢ်သူၣ်အိၣ်သးအိၣ် ပဝဲတၢ်သ့အိၣ်ဒီးအဝဲသ့ၣ်န့ၣ် ဂုာ်ကျဲးစၢးဝဲ, ကွၢ်က့ၤတကပၤဒီး မ့ၢ်ပှၤတဖုလၢပကကြၢးပဆီၣ်ထွဲ လၢတၢ်န့ၣ်အဃိဒီး ပကသ့ၣ်နီၣ်ဘၣ် ပသုးခိၣ်အဲၣ်ခွံသ့ၣ် ကီၢ်သူလ့ၤသုးမုၢ်ဒိၣ်လၢတၢ်ထုကဖၣ် လၢခံ ယွၤကဆိၣ်ဂ့ၤဝဲဒၣ်ပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီ ဒီးသူၣ်ကဆှီသးကဆှီ ဒီးပာ်ဒိၣ်ထူပာ်ဒိၣ်ယွၤသ့ၣ်တဖၣ်ကိးဂၤဒဲး မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုး. ဂီၤလၢအဂ့ၤ သုးခိၣ် လၢနုာ်ခီဒ်န့ၣ် ကမ့ၢ်ဝဲနၤလၢအဂ့ၤ သုးခိၣ် ဒုးသ့ၣ်ညါနၤတၢ်ကစီၣ်တကဲးကဲအံၤလီၤ. အခဲခဲအံၤန့ၣ် ဖဲမုၢ်ကုၢ်ဒီးခဲခဲအံၤန့ၣ်အဂ့ၢ်န့ၣ် ဖဲယဆၢတၢ်ကလုၢ်အခါဝံၤန့ၣ် သုးရ့ၣ် 10 န့ၣ် လဲၤထီၣ်ခးပပှၤလၢသုးဒ့ယဲၢ်န့ၣ် ပဖိအဲၣ်ပှၤလဲၤထီၣ်ခးပပှၤလၢသုးဒ့ယဲၢ်ဝံၤဒီး အခဲခဲအံၤန့ၣ်က့ၤခးဒီးဝဲဒၣ်တၢ်ဒ်လီၤ ခးဝဲဒီးကျိဖးဒိၣ်မး ဖဲယဆၢတၢ်ကလုၢ်အခါဝံၤန့ၣ်က့ၤန့ၣ် ခးဝဲဒၣ်တၢ်ဒ်လီၤ. တဲဝဲဒၣ်န့ၣ် ပှၤဒုးအစဲးဟဲနုာ်လီၤ အဝဲခးဝဲဒၣ်တၢ်ဒ်လီၤ. ပကခိးကနၣ်ကဒါက့ၤဝံၤမး ကဆၢကနၣ်ကနၣ်အသီတခးအသီဝီ ကမၤသူၣ်မၤသးလီၤ. အဝဲခးဝဲဖဲတၢ်လီၢ်ဖဲဒၣ်သ့ၣ်စဲးဖိန့ၣ်မး သ့ၣ်စဲးဖိ. မ့ၢ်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  ဝံၤဒီးအဝဲသ့ၣ်တဲလီၤသးဝဲ ကယဲၢ်ဟဲန့ၣ် ကယဲၢ်ဟဲန့ၣ်ယါခဲလၢာ် တဲဝဲဒၣ်ကန့ၣ်မး ကယဲၢ်ဟဲန့ၣ်ယါဒီးခဲလၢာ်အီၤ အဝဲသ့ၣ်အပှၤန့ၣ် တဲလီၤသးယဲန့ၣ် တၢ်ကဲထီၣ်သးဖဲ 8 နၣ်ရံၣ် 15 မံးနံး, 8 နၣ်ရံၣ် 15 မံးနံး. မ့ၢ်မ့ၢ်မ့ၢ် သုးရ့ၣ် 10 ခးဆိလီၤ, သုးရ့ၣ် 10 ခးဆိလီၤ. ခဲခဲအံၤနာ်က့ ခးဝဲရူၤရူၤဒ်လီၤ, ခးဝဲဒီးကျိဖးဒိၣ်မး, ခးဝဲရူၤရူၤဒ်လီၤဝံၤနာ်က့. သုးခိၣ်ဧၢ, တၢ်ကဲထီၣ်သးဝံၤအံၤန့ၣ် လၢတၢ်လဲၤခးပပှၤဝံၤန့ၣ် သုးခိၣ်ဖိလ့အနီၢ်ကစၢ်န့ၣ် နဲၣ်လီၤဝဲဒၣ်လၢပှၤကဘၣ်လဲၤထီၣ်ဟံးန့ၢ်က့ၤတၢ်လီၢ် လၢဒၣ် အမိၢ်ခံကီၢ်ဆၢခီပၤ, အဝဲနဲၣ်လီၤဝဲတဲာ်တဲာ်အဃိန့ၣ် အပှၤန့ၣ်လဲၤဒီးတၢ်ဒုးကဲ, အပှၤန့ၣ်လဲၤဒီး လဲၤခးပပှၤပပှၤလီၤ. ဒီးအခဲခဲအံၤန့ၣ် အဝဲသ့ၣ်န့ၣ် အတဲလီၤသး တဲလီၤဝဲလိၤလိၤဖိလၢအပာ်ပနီၣ်ပှၤလၢဒုၣ်ဒါလံ. အဃိန့ၣ် ပဒုးသ့ၣ်ညါထီၣ်ဘၣ်ဆူတၢ်ကစီၣ်သန့ဒီး ပအဲၣ်ဒိးလၢတၢ်ကစီၣ်သန့ရၤလီၤန့ၢ်ပှၤခဲခဲအံၤန့ၣ်လီၤ. တၢ်လၢပကဃ့ၢ်လီၤလၢတၢ်အဲၣ်တၢ်ကွံန့ၣ် အဝဲသ့ၣ်ဃ့ၢ်လီၤလၢ တၢ်စုဆူၣ်ကီၢ်တကးအဃိန့ၣ် ပဝဲနာ်က့ ပကဘၣ်ဃ့ၢ်လီၤလၢတၢ်စုဆူၣ်ကီၢ်တကးလီၤ ခဲခဲအံၤန့ၣ်. သုးခိၣ်ဆၣ်ကညီတဲဒီးဝံၤလီၤ.